ပကကွၢ်သကိးဒီးယိၤတၢ်ကစီၣ်လၢသီတခါဒီးလၢ Top News မ့ၢ်နီၤ, အဝဲဒုးဖးထီညါက့ၤ နာ်က့ဒုး ပကကွၢ်တကုာ်ဖိလီၤ. ကွၢ်တကုာ်ဖိဒီး တဲလဲၣ် ကကွၢ်တကုာ်ဖိဒီး ကတဲပၠးတကဲးတကဲးမ့ၢ်နီၤ. ลงพื้นที่ชายแดนไทยเมียนมา บริเวณเชิงสะพานมิตรภาพไทยเมียนมาทั้งสองแห่งนะฮะ เพื่อตรวจสอบสถานการณ์ และตรวจสอบความพร้อมของเหล่าทหารในสังกัดที่ประจำชายแดนด้านอำเภอแม่สอด แล้วก็ให้กำลังใจทหารเนื่องในช่วงเทศกาลปีใหม่สงกรานต์ไทยเนี่ยนะครับ สงกรานต์ปีใหม่ไทยเนี่ยนะครับ นี่ท่านพลโทประสาน အဝဲန့ၣ် အဝဲတဲဘၣ်ဃး ယကတဲလၢ အခီ ယကဖျးတဲဂ့ၤလီၤ. အဝဲတဲဝဲဘၣ်ဃးလၢသုးခိၣ် พลโท ประสาน န့ၣ် အဝဲလဲၤဝဲဒၣ်လၢ ရၤမတံ ကလဲၤဝဲဒၣ်လၢမဲၢ်စီး လဲၤကွၢ်ဝဲဒၣ်တၢ်ဘံၣ်တၢ်ဘၢ လၢတၢ်ကကဲထီၣ်သးလၢ ခီမီန့ၣ် ဘၣ်သ့ၣ်သ့ၣ်တၢ်ဒုးတၢ်ယၤကကဲထီၣ်ဆူမဲာ်ညါမ့ၢ်ဂ့ၤမ့ၢ်နီၤ, အဝဲလဲၤကွၢ်ဝဲတၢ်ဘံၣ်တၢ်ဘၢဒီးလဲၤဟ့ၣ်ဂံၢ်ဘါဝဲဒၣ် ပှၤသုးဖိလၢအအိၣ်ခိးဒၣ်ဝဲထံဆၢကီၢ်ဆၢသ့ၣ်တဖၣ်န့ၣ်မ့ၢ်နီၤ, ဒီးလၢတၢ်လၢ အဝဲဒၣ်ထံဆၢကီၢ်ဆၢသ့ၣ်တဖၣ်န့ၣ်မ့ၢ်နီၤ. แม่ทัพภาคที่ 3 ครับ จากการที่ติดตามสถานการณ์นะครับ ขอเรียนให้ทราบว่าปัญหานี้เป็นปัญหาภายในประเทศ အခီမီလၢတၢ်သံကွၢ်ဖးလၢသုးခိၣ်တဂၤ ယတဲဒၣ်ပိၢ်န့ၣ် တဲဝဲဒၣ်ဒီး တၢ်ဂ့ၢ်ကီဒီး ကဲထီၣ်သးလၢကဲထီၣ်လၢ ပှၤထံပှၤကီၢ်လီၤ. ခီမီလၢအသုသ့ၣ်ကဒဲကဒဲတၢ်ဂ့ၢ်ကီလီၤ တဘၣ်ဃးဒီးပှၤဘၣ်. နာ်က့ဒီး ပမူပဒါအိၣ်ဒၣ်လၢပကဘၣ်အံးထွဲကွၢ်ထွဲထံဆၢကီၢ်ဆၢ, ဒီးအဝဲတဲစ့ၢ်ကီးဝဲဒၣ်လၢ သးဆိကမိၣ်ဒီးပယီၤဒီးအသးတမံဘၣ်, ပယီၤဒီးအတၢ်တီၢ်အိၣ်လၢကဟဲထီၣ်ဟံးန့ၢ်က့ၤ ခီမီန့ၣ် ရၤမတံ တၢ်လီၢ်တၢ်ကျဲမ့ၢ်နီၤ, အဲၣ်ဒိးတဲဝဲဒၣ် အဝဲခီမီန့ၣ် တဲဝဲဒၣ်ဒီးကကျဲးစၢးဟံးဝဲလၢအဂ့ၤ ခီမီကကျဲးစၢးဟံးက့ၤတၢ်လီၢ်တၢ်ကျဲမ့ၢ်နီၤ. บ้านนะครับ ซึ่งจริงๆ เราไม่ได้ไปเกี่ยว ဒီးအဝဲဒီးတဲစ့ၢ်ကီးဝဲခီမီန့ၣ် တဘၣ်ဃးဒီးပှၤဘၣ်မး အဲၣ်ဒိးတဲဝဲဒၣ်ခီမီန့ၣ် ပယီၤဒီး ကဟဲဟံးက့ၤတၢ်လီၢ်တၢ်ကျဲ လၢအခီမီပယီၤသုးဒုးတဟ့ၣ်ဃာ်ဘၣ်မး တမံၤမ့ၢ်ကဟဲထီၣ် ကဟဲထီၣ်ဟံးက့ၤဝဲလီၤမး လၢယိၤတပၤဃီဒီး တဲဝဲကဘၣ်ကတဲာ်ကတီၤသး ဘၣ်ကွၢ်ဝဲတၢ်ဘံၣ်တၢ်ဘၢသ့ၣ်တဖၣ်မးနီၤ တဲဝဲဒၣ်. ဒီးအဝဲဒၣ်လၢ တၢ်လၢ ภาคที่ 3 န့ၣ် တၢ်လၢယိၤကီၢ်ဒုးန့ၣ် အဝဲသုးန့ၣ် အိၣ်ဝဲဒၣ် ကိးဝဲဒၣ်လၢ ပာ်လီၤဝဲဒၣ်ကိးလၢ division မး division 3 မး ခီမီလၢပတဲမးလၢ အဝဲဒၣ် division 3 မး သုးတဂၤမးနီၤ. ဒီးပှၤသံကွၢ်သံဒိးဒီး အဝဲတဲဘၣ်ဃးတၢ်ဂ့ၢ်ဝဲန့ၣ် ခီမီန့ၣ် ယိၤဒုးတဲဝဲဒၣ်တဘၣ်ဃူဘၣ်ဃးပှၤဘၣ် ပှၤအ့ၣ်လိာ်ပသးဒုးမ့ၢ်ဒၣ်ပှၤကစၢ်ကဒဲကဒဲတၢ်အ့ၣ်လိာ်သးအဃိန့ၣ်ဒီး အိၣ်ဒၣ်လၢပဘၣ်ဟံးမူဒါဒီးဘၣ်ကတဲာ်ကတီၤသးလၢအဂ့ၤကတၢၢ်လီၤမးနီၤ. ဒီးလၢတၢ်လဲၤတဘျီညါဒုး လဲၤကွၢ်ဝဲထံဆၢကီၢ်ဆၢဝးဝးလီၤ. ဒီးအဝဲလဲၤကွၢ်ထံဆၢကီၢ်ဆၢလၢအဘူးဒီးရၤမတံဖဲန့ၣ်ဒီး ဟးစၢ်ကွၢ်ဝဲဒၣ် အဂ့ၢ်အဂ့ၢ်ဘါဝဲဒၣ်အသုးမုၢ်သံၣ်ဘိသ့ၣ်တဖၣ်မးနီၤ. ဒီးလၢတၢ်ကစီၣ်ဒုးဟးထီၣ်ဝဲဒၣ် ခီမီပယီၤသ့ၣ်တဖၣ်စ့ၢ်ကီးန့ၣ် ဟဲထီၣ်ဝဲဒၣ်မး ဆှၢထီၣ်ဝဲသုးဝဲဒၣ်အဂၤလၢကထိ ဒီးသုးသ့ၣ်တဖၣ်န့ၣ် ဟဲထီၣ်တရူးလီၤမး. အခီမီန့ၣ်ဒီး လၢယဆိကမိၣ်လၢယိၤဒုး ကဒဲကဒဲဒုး အကမၤန့ၢ်တၢ် ခီမီကမၤန့ၢ်တၢ်ဂ့ၢ်တၢ်ကျိၤကအိၣ်မးနီၤ, တၢ်မၤတၢ်ဂ့ၢ်တၢ်ကျိၤကအိၣ်အဃိဒီး အသုသ့ၣ်အီၤဒုးဒီး အဝဲဒၣ်ကလဲၤ ခီမီန့ၣ် လဲၤဟ့ၣ်လီၢ်ဝဲဒၣ်မ့ၢ်ဂ့ၤ ကလဲၤတဲပၠးဝဲဒၣ် အသုးမုၢ်သံၣ်ဘိ ဒုးကအိၣ်လီၤမး တၢ်ဂ့ၢ်သ့ၣ်တဖၣ်န့ၣ်မးနီၤ. အဃိန့ၣ်ဒီး ပကဘၣ်ခိးကွၢ်ဒံးခါဆူညါဒံး ဘၣ်ဃးလၢရၤမတံတၢ်ဂ့ၢ်န့ၣ် ဒုးတကတၢၢ်ဒံးဘၣ် တဲဝဲဒၣ် ခီမီဒုးခါဆူညါဒုးဖျါလၢတၢ်ဒုးတၢ်ယၤကအိၣ်ဒံးဒၣ်တၢ်လီၤ. ဒီးပယီၤဒုးအသးတမုာ်ဘၣ် ကဟဲဟံးန့ၢ်က့ၤတၢ်လီၢ်န့ၣ် ကမၤလၢအန့ၢ်လီၤ. တၢ်လၢတၢ်ဒုးတၢ်ယၤဒုးဘၣ်သ့ၣ်ဒီးကဒုးလိာ်သး ဒုးတဲဝဲဒုး ဆိကမိၣ်ဝဲဒၣ်လၢဘၣ်ဃးလၢပယီၤဒုးကဟဲကွံာ်လီၤဘီလၢ တၢ်လီၢ်တၢ်ကျဲယဲသိးလၢပှၤပှ့ၤတၢ်ဆါတၢ်လီၢ်လၢ ကမျၢၢ်တီတီလီၤဒီးဘၣ်သ့ၣ်ပယီၤဒုးတမၤဘၣ်နာ်က့ တၢ်လီၢ်လၢပှၤလဲၤထီၣ်န့ၢ်တၢ်သ့ၣ်တဖၣ်ဒီး ဖျါလၢအကဟဲက့ၤဟံးန့ၢ်ကဒါက့ၤဝဲမးနီၤ တဲဝဲဒ်န့ၣ်မးနီၤ. အဝဲန့ၣ်ယဖျးတဲက့ၤလီၤမး ခီမီမ့ၢ်မၤသီၣ်ဒီးကလုၢ်နာ်က့န့ၣ် အတလီၤထီလၢၤဘၣ်. ယကနၣ်ဝံၤလံအဃိန့ၣ် ယတဲက့ၤပူၤကုာ်ပူၤကုာ်ယဲန့ၣ်မးနီၤ. အဝဲန့ၣ် အဝဲဒၣ်မ့ၢ်ဒၣ်တၢ်လၢအဝဲဒီး တဲက့ၤဝဲဒၣ်တၢ်ဂ့ၢ်တၢ်ကျိၤလၢ ခီမီတၢ်ဂ့ၢ်မိၢ်ပှၢ်ခိၣ်တီန့ၣ် မ့ၢ်ဒၣ်ပယီၤဒီးအသးတမုာ်ဘၣ်. ရၤမတံဒုးကကျဲးစၢးဟံးန့ၢ်ဝဲလၢအန့ၣ်လီၤ. ခီမီသံက့ၤမူဂ့ၤဒုး ကဟဲထီၣ်မၤဝဲလၢအန့ၣ်လီၤမးနီၤ. ဒီးပကဘၣ်ခိးကွၢ်ဒံးမး ဝဲန့ၢ်ဧါတန့ၢ်ဧါ, ဒီးပကဘၣ်ခိးကွၢ်စ့ၢ်ကီးဝဲလၢတြီဆၢတၢ်သ့ၣ်တဖၣ်အီၤဒုးဒီး တြီဝဲန့ၢ်ဧါတန့ၢ်ဧါ, ဒီးမ့ၢ်ကနၣ်လၢတဲဝဲအီၤဒုး KNU အီၤဒုးတဲဝဲကတြီဆၢဝဲဒၣ်လၢအန့ၣ်လီၤမး, န့ၣ်မးနီၤ. အဃိန့ၣ်ဒီး တၢ်ကစီၣ်ဆူညါတခါအီၤဒုးန့ၣ်ဒီး ဘၣ်ဃးဒီးလၢ အဝဲန့ၣ် ဘၣ်ဃးဒီးလၢ တၢ်ကစီၣ်ဆူညါတခါအီၤဒုးန့ၣ် ပကလဲၤကနၣ်ဒီးလၢဆူညါတခါဒီး ในช่วงนี้นะครับ เขาเรียกว่าช่วงเทศกาลสาดน้ำติงจัน ခီမီန့ၣ် ခဲခဲအံၤဒ်န့ၣ် တၢ်ဆၢကတီၢ်လၢမဟါကီၢ်တသီ ခီမီန့ၣ်လၢ ခီမီတၢ်ဆၢကတီၢ်ခါဘၣ်ဝဲလၢပယီၤကီၢ်ဒီး ဘၣ်လၢဘူၣ်လီၤတာ်လီၤမးနီၤ. တၢ်လၢပယီၤကီၢ်န့ၣ် လၢအနံၣ်ထီၣ်သီန့ၣ် အိၣ်ဝဲဒီးတၢ်ရဲၣ်တၢ်ကျဲၤလီၤဆီလၢအပျၢ်ဝဲဒၣ်ပှၤဆူးဖိသ့ၣ်တဖၣ်မးနီၤ. ตรงกับวันที่ 17 เมษายนนะ ถือได้ว่าเป็นการฉลองปีใหม่นะ ของทางเมียนมาเขา แล้วก็มีเรื่องสำคัญในการฉลองปีใหม่ก็คือการปล่อยนักโทษนะฮะ รัฐบาลเมียนมาได้สั่งนิรโทษกรรมนักโทษ 3,000 กว่าคนทั่ว အခီမီန့ၣ် အဝဲပျၢ်လီၤဝဲတနံၣ်ညါ ပျၢ်လီၤဝဲပှၤမၤတၢ်ကမၣ်ဖိန့ၣ် အဂၤ 3000 မးလၢကီၢ်ဒီတဘ့ၣ်မး တဲဝဲဒၣ် ประเทศ เป็นชาวเมียนมาสัก 3,303 คน အဝဲဒၣ်မ့မ့ၢ်လၢပှၤပယီၤကီၢ်န့ၣ် 3303 ဂၤမး ပျၢ်လီၤက့ၤဝဲမးနီၤ. အဝဲသၢလဲၤလဲၤလီၤတၢ်န့ၣ် ต่างชาติอีก 36 คน အဝဲဒၣ်မ့မ့ၢ်လၢပှၤထံဂၤကီၢ်ဂၤန့ၣ် 36 ဂၤ ပျၢ်လီၤက့ၤဝဲတဲဝဲ เนี่ยนะ ต่างชาติ 36 คนนี้ก็มีชาวอินโดนีเซีย 13 คน ศรี အဝဲန့ၣ်မ့မ့ၢ်လၢ Indonesia န့ၣ် 13 ဂၤ တဲဝဲဒၣ် ลังกาอีก 15 คน အဝဲမ့ၢ်လၢ Sri Lanka န့ၣ် 15 ဂၤ เนื่องในโอกาสวันขึ้นปีใหม่ของเมียนมา หรือที่เรียกว่าเทศกาลสาดน้ำติงจัน အခီမီန့ၣ် လၢပယီၤကီၢ်န့ၣ် တၢ်လီၤန့ၣ် ကိးလၢ သင်္ကြန် သင်္ကြန် မးနီၤ. အခီမီန့ၣ် လၢကပယီၤကီၢ်ခဲခဲဒ်ကမၤဝဲဒၣ်တၢ်လီၤဒီးပှၤလူထံလီၤမး แต่ว่าไอ้ 3,000 กว่าคนนี้ไม่ใช่แบบปล่อยทั้งหมดเนี่ยนะฮะ คดีที่เป็นคดีฆาตกรรมรุนแรง ข่มขืน หรือว่าคดีที่เกี่ยวข้องกับอาวุธเนี่ย เขาไม่ปล่อย အခီမီန့ၣ် ပှၤပျၢ်ဝဲဒၣ်ပှၤ 3000 ဘျဲၣ်န့ၣ် တဲဝဲဒၣ်လၢ ပှၤမ့ၢ်ကွၢ်တၢ်ကမၣ်လၢဆံးသ့ၣ်တဖၣ်လီၤမး, တၢ်ကမၣ်လၢအဒိၣ်အထီလၢမၤသံတၢ်မ့ၢ်ဂ့ၤ မၤတရီတပါတၢ်မ့ၢ်ဂ့ၤ ဘၣ်ဃးလၢ ဖီၣ်တၢ်စုကဝဲၤမ့ၢ်ဂ့ၤဒီး အဝဲတပျၢ်ဘၣ်မး အခီမီ ကဲဝဲတၢ်မူ မုၢ်ဆ့ၣ်မုၢ်ဂီၤ တၢ်မူလၢ တဒိၣ်ဘၣ်မးနီၤ ပျၢ်လီၤဝဲဒၣ်တဲဝဲ เขาไม่ปล่อย ไม่รวมอยู่ในกลุ่มนี้ด้วย นักโทษบางส่วนได้รับการลดโทษหนึ่งในหก ဒီးလၢနံၣ်ထီၣ်သီ ကိးနံၣ်န့ၣ် ပယီၤနံၣ်ထီၣ်သီန့ၣ် ပှၤမၤတၢ်ကမၣ်ဖိသ့ၣ်တဖၣ်န့ၣ် အဝဲ ပှၤလၢတၢ်ကမၣ်အိၣ်သ့ၣ်တဖၣ်န့ၣ် မၤလီၤစှၤဝဲဒၣ် ခီမီန့ၣ် ဃုပူတပူန့ၣ် မၤလီၤစှၤဝဲဒၣ်မး ခီမီန့ၣ်မ့ၢ်ဘၣ်ဝဲဒၣ် 6 နံၣ်န့ၣ် မ့ၢ်ဂ့ၤ 5 နံၣ်ယါန့ၣ်မးနီၤ နုာ်နါဟိ นี่นะครับ เขาให้ความสำคัญกับวันนี้มากนะครับ ตรงกับวันที่ အခီမီန့ၣ် မုၢ်နံၤတနံၤလၢကဲဝဲဒၣ်လၢ အဝဲတၢ်လီၤမုၢ်နံၤန့ၣ် ပယီၤကီၢ်န့ၣ် ပာ်လုၢ်ပာ်ပှ့ၤပာ်ဒိၣ်ဝဲဒၣ်မး ခီမီလၢ ကဲမုၢ်နံၤတနံၤန့ၣ်လၢ ပယီၤသုးန့ၣ် ပယီၤသုးမ့ၢ်ဂ့ၤ ပယီၤတသုး ပယီၤပဒိၣ်မ့ၢ်ဂ့ၤန့ၣ် ကိးနံၣ်ဒဲးန့ၣ် ကဲဝဲနံၣ်ထီၣ်သီတနံၣ်န့ၣ် လၢပယီၤကီၢ်န့ၣ် ဝဲပျၢ်က့ၤဝဲဒၣ်ပှၤမၤတၢ်ကမၣ်ဖိသ့ၣ်တဖၣ်မးနီၤ ပျၢ်က့ၤဝဲဒၣ်ပှၤဆိးဖိသ့ၣ်တဖၣ်အဃိန့ၣ်ဒီး ပှၤကိးဂၤဒဲးန့ၣ် ခိးကွၢ်လၢ်ဝဲမုၢ်နံၤမုၢ်သီဝဲန့ၣ်မးနီၤ ที่ 17 เมษายน အဝဲန့ၣ်ကဲဝဲဒၣ်လါအ့ဖြ့ၣ် 17 သီမး တနံၣ်ညါ ที่แล้วก็ปล่อยไป 3,000 กว่าคนเช่นเดียวกันนะครับ လၢမွဲတနံၣ်န့ၣ် တဲဝဲ အဂၤ 3000 အံၤပျၢ်က့ၤဝဲ เมียนมาเนี่ยนอกจากวันปีใหม่ของเขาแล้วเนี่ยนะฮะ 17 เมษายนที่จะมีการนิรโทษกรรมหรือปล่อยนักโทษแล้วเนี่ยนะฮะ วันสำคัญทางพระพุทธศาสนา ก็มีการนิรโทษกรรมด้วย ครับ အခီမီန့ၣ် မုၢ်နံၤလၢအဂၤန့ၣ် ယသးလၢ မုၢ်နံၤဝဲခါလၢဝဲဘၣ်ဃးလၢတၢ်ဘူၣ်တၢ်ဘါမုၢ်နံၤမး အိၣ်တခါ အမၤဝဲဒၣ်န့ၣ် အဝဲန့ၣ် ကဲဝဲဒၣ်မုၢ်နံၤတနံၤစ့ၢ်ကီးလၢ တမ့ၢ်ထဲလၢ ခီမီတၢ်လီၢ်တခါဘၣ်မး ကဲစ့ၢ်ကီးတၢ်ဘူၣ်တၢ်ဘါမုၢ်နံၤတခါ အဃိန့ၣ်ဒီး အဝဲပျၢ်ဝဲဒၣ်ပှၤဆိးဖိသ့ၣ်တဖၣ်မး တဲဝဲ เนี่ยนะฮะ แล้วก็ในสื่อของเมียนมา แล้วก็สื่อต่างประเทศเขายังรายงานด้วยนะครับว่า นางองซานซูจี ตอนนี้อายุ 78 အခီမီန့ၣ် လၢတၢ်ကစီၣ်လၢထံဂၤကီၢ်ဂၤန့ၣ် ပာ်ဖျါဝဲတဲဝဲဒၣ်လၢ အောင်ဆန်းစုကြည် န့ၣ် ခဲခဲန့ၣ် အသးနံၣ်အိၣ်ဝဲဒၣ် 78 နံၣ် นะครับ แล้วก็อดีตประธานาธิบดี อูวินมิน ဒီးအဝဲဒၣ် လၢပူၤကွံာ်ပယီၤကီၢ်ခိၣ်လီၢ်လံၤလၢ အဝဲဒၣ် อูวินมิน န့ၣ်မးနီၤ တဲဝဲဒၣ် ก็ถูกย้ายออกจากเรือนจำนะฮะ အဝဲန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢတဲဝဲဒၣ်လၢ အဝဲဒၣ်န့ၣ် ပှၤတပာ်လၢဆိးပူၤလၢၤဘၣ်, ခီမီပှၤထုးထီၣ်ပာ်က့ၤအီၤလၢ တၢ်ဒုးဃာ်အဟံၣ်ပူၤမးနီၤ. นางองซานซูจีเนี่ยถูกย้ายออกจากเรือนจำเนปิดอว์ ส่วนอดีตประธานาธิบดีอูวินมิน ย้ายจากเรือนจำตองอู ไปสถานที่ที่ไม่เปิดเผย ဒီးမ့မ့ၢ်လၢ အဝဲဒၣ် ဝ့ၢ်မ့ၢ်အီၤဒီး တဲဝဲတၢ်လဲၤပာ်က့ၤအီၤလၢ ဝ့ၢ်လၢအဂၤတဝ့ၢ်မး တီအူကိးလၢတီအူဖဲလဲၣ်ဒီးယတကျၢၤဘၣ်, တဲဝဲဒၣ်န့ၣ်မးနီၤ, နာ်က့တၢ်လီၢ်ဖဲလဲၣ်ဒီးဝဲတတဲဘၣ်မး, အအိၣ်လၢတီအူမး အဝဲ အအိၣ်လၢဆိးပူၤန့ၣ် ကိးလၢတီအူန့ၣ် ပှၤလဲၤပျီက့ၤတၢ်လီၢ်လၢအဂၤတတီၤန့ၣ် အဝဲဒၣ် ယတသ့ၣ်ညါဘၣ်တီအူအတၢ်အိၣ်အဒုး အတၢ်လီၢ်မံၤညါန့ၣ်မး ခီမီ မ့ၢ်တဲတၢ်ကတိၤလၢလၢာ်န့ၣ် ပှၤသ့ၣ်တဖၣ်န့ၣ် လၢအအိၣ်ဆိးပူၤခဲခဲန့ၣ် တၢ်ထုးထီၣ်ဝဲလီၤ တၢ်လဲၤပာ်က့ၤလၢတၢ်လီၢ်လၢအဂၤ การย้ายครั้งนี้ก็เนื่องมาจากว่า สภาพอากาศนั้นร้อน ร้อนจัด ဒီးအဝဲတဲဝဲဒၣ် ပှၤထုးထီၣ်ပာ်ဝံၤ ပှၤထုးထီၣ်ပၠီဝဲဒၣ် ခီမီ ပှၤသုးဝဲဒၣ် ပှၤဆူးဖိသ့ၣ်တဖၣ်အလီၢ်ကျဲန့ၣ် ခီဖျိလၢ အသုးသ့ၣ်အိၣ်ဆူးလီၢ်ကျဲန့ၣ် ခဲခဲလၢဆူးလီၢ်ကျဲန့ၣ် တၢ်ကိၢ်မးဝဲဒၣ် รัฐบาลก็จะมีการย้ายนักโทษนะฮะ นักโทษที่เป็นนักโทษที่สูงอายุ นักโทษที่มีปัญหาด้านสุขภาพ ဒီးတဲဝဲဒၣ် လီၤဆီဒၣ်လၢပယီၤသုးန့ၣ် အသုးသ့ၣ်န့ၣ် ကပၠီဝဲဒၣ်ပှၤ ဘၣ်ဆူးဖိလၢသးပှၢ်သ့ၣ်တဖၣ် ဘၣ်ဆူးဖိလၢအိၣ်ဒီးတၢ်ဂ့ၢ်ကီလၢတၢ်အိၣ်ဆူၣ်အိၣ်ချ့ တၢ်ဂ့ၢ်ကီသ့ၣ်တဖၣ်န့ၣ်မး တဲဝဲဒၣ် အတက့ၢ်လၢထုးထီၣ်ဒီးပာ်ဆီတလဲဝဲအလီၢ်မး ခီမီ ပာ်ဝဲတၢ်လီၢ်လၢအဂၤလၢကိၢ်ညါထီၣ်တစဲးမး ဒီးတဲဝဲဒၣ်န့ၣ် ไปไว้ที่อื่น เพื่อป้องกันการล้มป่วยนะครับ ခီမီလဲၤပာ်ဝဲတၢ်လီၢ်လၢအဂၤဒ်သိးလၢတၢ်တဆိးက့ဘၣ်မး တဲဝဲဒၣ်န့ၣ် เนี่ยนะ อย่างสัปดาห์ที่แล้วเนี่ย นายวินทิน อายุ 83 นักโทษทางการเมือง အခီမီလၢမၤကီၢ်တဒုန့ၣ် တဲဝဲတၢ်တဂၤန့ၣ် အမံၤလၢ นายวินทิน အသးနံၣ်အိၣ် 83 နံၣ် အဝဲန့ၣ်ကဲဝဲ အဝဲဘၣ်တၢ်ကမၣ်လၢထံဂ့ၢ်ကီၢ်ဂ့ၢ်တၢ်ကမၣ်မးနီၤ และก็ถือว่าเป็นพันธมิตรคนสนิทขององซานซูจี ဒီးအဝဲကဲဝဲပှၤဒီတကိးတဂၤလၢအမုၢ်လီၤသးဒီး အောင်ဆန်းစုကြည် တဲဝဲ ล้มป่วยอยู่ในเรือนจำ ဒီးအအိၣ်လၢဆိးပူၤန့ၣ် ဆိးက့မး จากการเป็นลมแดดนะฮะ ဒီးခီဖျိလၢဘၣ်ဒီးတၢ်ကိၢ်အဃိန့ၣ် ก็เลยต้องย้ายตัวไปอยู่ที่เรือนจำมันดาเลย์ အဝဲန့ၣ်ဘၣ်တၢ်လဲၤဆှၢက့ၤလၢမၤတလ့အဆိးပူၤန့ၣ်မး တဲဝဲဒၣ် นะฮะ แล้วก็ไปอยู่ในโรงพยาบาล ဒီးလဲၤအိၣ်ဝဲလၢတၢ်ဆါဟံၣ်မး လၢတၢ်ကူစါလီၢ် ตอนนี้เขาก็มีการย้ายองซานซูจี แล้วก็อูวินมิน ออกจากเรือนจำ ဒီးခဲခဲနာ်က့ဒီး အောင်ဆန်းစုကြည် ဒီး อูวินมิน နာ်က့န့ၣ် တၢ်သုးက့ၤလီၢ်ကျဲဒီးတၢ်တပာ်ဖဲန့ၣ်မး လၢတၢ်ကိၢ်မးနီၢ်ကီၢ် ด้วยเหตุผลเพราะว่าสภาพอากาศมันร้อนมาก ခီဖျိတၢ်ကိၢ် ก็ยังดีนะ ก็ยังดี ก็ยังดี အဝဲန့ၣ်ဘၣ်ဃးလၢ ကီၢ်ပယီၤတၢ်ဂ့ၢ်ဒီး တၢ်အိၣ်သးတစဲးဖိမးနီၤ အဝဲန့ၣ်ကနၣ်တုၤဖဲအံၤဘၣ်လီၤ. ဝဲဒၣ်လၢတၢ်ဂ့ၢ်ခီအံၤနီၤလီၤမးနီၤ ကနၣ်ဒီးတဲဒီးမ့ၢ်တလီၤတလၢတပှဲၤဘၣ်ဒီးအိၣ်က့လီၤ. ယတဲဒၣ်လၢအဝဲတအိၣ်တခါန့ၣ် အဝဲဒၣ် အဝဲ အကကွဲၢ် 60 န့ၣ် အကဘီ 60 န့ၣ် တဲဝဲလၢကကွဲၢ် 60 ဒီး ကွၢ်လီၤလိၤလိၤန့ၣ် တဘျီခီန့ၣ် ကွၢ်လီၤလံာ်လိၤလိၤန့ၣ်ဖးဒီး အဝဲ ခိၣ်နူာ်တမၤတၢ်ကီးထံၣ်ဒဲးယဲၢ်ဘၣ် အဝဲန့ၣ် လီၤ အိၣ်ဒၣ်ဟ့ၣ်ခီဟ့ၣ်နီၤလိာ်သးလီၤ. တဲဒၣ်ဒုးမ့ၢ် အဝဲဒၣ်ပတဲလဲၣ် အိၣ်ဒၣ်တဲပၠးပူၤစဲးပူၤစဲးမး မ့ၢ်လၢပတဲလၢပှဲၤဒီးတလၢပှဲၤဘၣ် နာ်က့ဆိကမိၣ်ဒီးနၢ်ပၢၢ်ကသ့မး.